မ့ၢ်ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးပာ်ဖျါသုတၢ်ကစီၣ်တစဲးဖိမ့ၢ်နီၤ, ဘၣ်ဃးလၢပယီၤသုး အဝဲဒၣ် အောင်စိုးမင်း လၢတီခိၣ်ရိၣ်မဲလၢသုးက့သၢတကပၤ လၢဟ့ၣ်လီၤဝဲဒၣ်တၢ်ကလုၢ်လၢအဝဲဒၣ် ဝ့ၤဖၠူအီၤ လၢအဝဲဒၣ်အမူဒါန့ၣ် မ့ၢ်ဝဲဒၣ် 350 မ့ၢ်နီၤ, လၢအဝဲဟ့ၣ်လီၤတၢ်ကလုၢ်လၢမ့ၢ် အဝဲသုမ့ၢ်လူၤနုာ်လီၤလၢသဝီပူၤမ့ၢ်ဂ့ၤ, သုမ့ၢ်ထံၣ်တၢ်တခါခါမ့ၢ်ဂ့ၤ, သုမ့ၢ်ထံၣ်ပှၤကညီမ့ၢ်ဂ့ၤ ခးသံခဲလၢာ်, ဒီးသုမ့ၢ်ထံၣ်ဟံၣ်ဃီသ့ၣ်တဖၣ်န့ၣ် ဒွဲၣ်အူအီၣ်ဂ့ၤခဲလၢာ်, တၢ်သ့ၣ်တဖၣ်န့ၣ် အဝဲသ့ၣ်တဲသကိးလၢလီၤပျံၤမ့ၢ်နီၤ, အဝဲဒၣ်လၢပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ်လၢကီၢ်သူလ့ၤတကပၤန့ၣ် အဝဲသ့ၣ်ဖီၣ်ဝဲတၢ်ကလုၢ်စဲးန့ၢ်ဒီး အဝဲသ့ၣ်စဲးန့ၢ်ယၤမ့ၢ်နီၤ, ကဲသးဒီး အဝဲဒၣ်ပှၤအါဂၤကသ့ၣ်ညါထွဲဝဲ ဘၣ်ဃးလၢ အဝဲပယီၤသုးအတၢ်ကူၣ်အၢကူၣ်သီ လၢအအၢအၢသီသီ လၢလီၤပျံၤလီၤဖုး လၢကမျၢၢ်သ့ၣ်တဖၣ် အဝဲဒၣ်ဘၣ်ပျံၤဘၣ်ဖုးဝဲသ့ၣ်သ့ၣ်တဖၣ်မ့ၢ်နီၤ. အဃိန့ၣ် တၢ်ကလုၢ်အံၤဒ်န့ၣ် မ့ၢ်ဝဲဒၣ်လၢပယီၤကျိာ် အဝဲသ့ၣ်တဲသကိးဒၣ်, ဒီးအဝဲဒၣ် မနုၤလဲၣ် အောင်စိုးမင်းန့ၣ် ဆိကမိၣ်ကမ့ၢ်ဝဲဒၣ်ဒုးယၤခိၣ်မ့ၢ်နီၤ လၢသုးက့သၢတကပၤန့ၣ် အဃိန့ၣ် ယဲယၤဒ် မ့ၢ်လၢပယီၤကျိာ်ဒ်န့ၣ် ယတနၢ်ပၢၢ်အါကဲၣ်ဆိးဘၣ်. ဘၣ်မနုၤဃိလဲၣ်န့ၣ် ပဝဲဒၣ်ပဒိၣ်ထီၣ်လၢကီၢ်သူလ့ၤအပူၤလီၤ. တမ့ၢ်ပှၤလၢအဒိၣ်ထီၣ်လၢ အဝဲဒၣ်ဝ့ၢ်တကူၣ်မီၣ်လမၠဲၣ်လၢန့ၣ်ဘၣ် လၢန့ၣ်ပၠံၤဒီးဘၣ်. အဃိန့ၣ် ဘၣ်ဃးလၢပယီၤကျိာ်အံၤဒ်န့ၣ် ပနၢ်တပၢၢ်ဘၣ်, ဒီးပတနၢ်ပၢၢ်ခဲလၢာ်ဘၣ်. ပသ့ဒၣ်ပှၤကျိာ်တစဲးတမှဲၤလီၤ. နာ်က့န့ၣ် မ့ၢ်တၢ်သးခုတခါလၢပတဲပပှၤကလုာ်အကျိာ်ဘၣ် ပပှၤကညီကျိာ်ဘၣ်လီၤတံၢ်လီၤဆဲး, ဒီးပမ့ၢ်ပှၤသ့ၣ်တဖၣ်လၢ အနၢ်ပၢၢ်ဒံးပှၤကျိာ်ဒံးမ့ၢ်နီၤ မ့ၢ်တၢ်ဂံၢ်ဆူၣ်တခါ, ဒီးပှၤလုၢ်အီၣ်ဝဲတသ့ဘၣ်, ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးတမံၤဂ့ၤတမံၤဂ့ၤန့ၣ် ပမ့ၢ်နၢ်ပၢၢ်ဝဲဒၣ် ပှၤကျိာ်တစဲးတမှဲၤအီၤဒ်ဒီး ပှၤလုၢ်အီၣ်ဝဲတသ့ဘၣ်, ပှၤလီဝဲတန့ၢ်ဘၣ်, ဒီးတၢ်မၤလၢပကမၤန့ၣ် ပသ့ၣ်ညါအီၤလီၤတံၢ်လီၤဆဲးမ့ၢ်နီၤ. အဃိန့ၣ် ခဲခဲန့ၣ် တၢ်ခးလၢသုးက့သၢတကပၤ ခိၣ်နၢ်တဂၤမ့ၢ်နီၤ, လၢပတလိၣ်တဲဖျါမံၤဘၣ်, လၢသုးမုၢ်ဒိၣ်တကပၤန့ၣ် အဝဲသ့ၣ်ဆှၢန့ၢ်ယၤ လၢကထုးထီၣ်ဖျါထီၣ်ဝဲဒၣ်တၢ်ဂ့ၢ်တခါအံၤ ပယီၤတၢ်ကူၣ်အၢကူၣ်သီ လၢအအၢအၢသီသီလၢလီၤပျံၤလီၤဖုး လၢဆၢကတီၢ်ခဲမ့ၢ်နီၤ. အဃိန့ၣ် ယဆိကမိၣ်လၢတမ့ၢ်ထဲလၢသုးက့သၢတကပၤဘၣ်, လၢသုးက့အဂၤစ့ၢ်ကီးန့ၣ် ယဆိကမိၣ်လၢတၢ်ကလုၢ်န့ၣ် ကလီၤဝဲ အဝဲတကျိၤဃီလီၤ လၢလီၤပျံၤတခါဃီအဖီခိၣ်လီၤ. အဃိန့ၣ် ပဝဲဒၣ်ကညီဖိထံဖိကီၢ်ဖိသ့ၣ်တဖၣ် သုအိၣ်လၢ ပယီၤတၢ်ပၢဟီၣ်ကဝီၤမ့ၢ်ဂ့ၤ သ့ၣ်တဖၣ်န့ၣ် သုကျဲးစၢးထုးထီၣ်သုသးမ့ၢ်နီၤ. အဝဲဒၣ်ပယီၤန့ၣ် တၢ်ကူၣ်အၢကူၣ်သီလၢပဝဲ ပပှၤကညီအဖီခိၣ်န့ၣ် တဂ့ၤဘၣ်. ဒီးအဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢအဲၣ်ဒိးဒိၣ်စိ ဒီးဟံးန့ၢ်ဝဲဒၣ်ဟီၣ်ကဝီၤတၢ်ဒိၣ်စိမ့ၢ်ဂ့ၤ, နီၢ်ကစၢ်တၢ်ဒိၣ်စိမ့ၢ်ဂ့ၤ, အပှၤကလုာ်တၢ်ဒိၣ်စိမ့ၢ်ဂ့ၤ, အပှၤကလုာ် ကအိၣ်မူအိၣ်ဂဲၤလၢအဝဲဒၣ်ပဟီၣ်ကဝီၤပူၤအဃိန့ၣ် တၢ်တခါန့ၣ် ကညီဖိသ့ၣ်တဖၣ်ကြၢးသ့ၣ်ညါအသးလၢ တၢ်မၤလၢပမၤခဲန့ၣ် ပကမ့ၢ်ပှၤသ့ၣ်တဖၣ်လၢအဒုးထီဒါဝဲဒၣ် ပယီၤသုးမီၤစိရိၤမ့ၢ်နီၤ. အဝဲဒၣ်သုတမ့ၢ်လၢပကဒဲကဒဲ ပကဘၣ်အ့ၣ်လိာ်ဆိးက့လိာ်သး တဲဟးဂူာ်တဲဟးဂီၤလိာ်သး အဆၢကတီၢ်တမ့ၢ်ဘၣ်. ဆၢကတီၢ်ခဲန့ၣ် ပဘၣ်ယိၤစၢ်လၢပပှၤကလုာ်န့ၣ် ပတၢ်ထံၣ်ကၠိန့ၣ် မ့ၢ်တၢ်ဒ်သိးလီၤ, ပတၢ်ပညိၣ်ဒ်သိးလီၤ. နာ်က့န့ၣ် အိၣ်ဒၣ်ပမံၤကလီၤဆီလီၤ. အဃိန့ၣ် မ့ၢ်တၢ်သးခုတခါလၢပဒုးပယီၤလီၤမး. ပှၤလၢဒုးပယီၤန့ၣ် မ့ၢ်ဒၣ်ပသကိးခဲလၢာ်လီၤ. အဃိန့ၣ် နီၢ်နီၢ်ဒ်န့ၣ် တၢ်ဂ့ၢ်ဘၣ်ဃးလၢတၢ်ကစီၣ်သ့ၣ်တဖၣ်န့ၣ် ယတအဲၣ်ဒိးမၤမံဘူအသး တအဲၣ်ဒိးမၤစံးစိၤအသးဘၣ်. ဘၣ်မနုၤဃိလဲၣ် အဝဲဒၣ် ကွၢ်တၢ်ဒုး အဝဲဒၣ်ဘၣ်မနုၤဃိတၢ်ကစီၣ်န့ၣ် ယတကွၢ်လၢၤယံၤဘၣ် ခီဖျိလၢတၢ်အိၣ်သးဖီခိၣ်အီၤဒီးတဘျီတခီၣ် ပှၤမ့ၢ်ဆှၢဒၣ်တၢ်ကစီၣ်ဒီး ယမၤတဘျီဘျီဘျီ အဝဲဒၣ်တၢ်ကစီၣ်ဒုးဟဲဒီဒူၣ်ဝဲနၤယၤဒ်န့ၣ် ယတဘၣ်သးတဲဘၣ် ဒီးယတဘၣ်သး ဘၣ်ပာ်သဲးအသးလၢၤဘၣ်န့ၣ်. အဃိန့ၣ် ယဟဲက့ၤအိၣ်ဝဲဒၣ်ဖဲန့ၣ် ယတူၢ်ဘၣ်လၢ ယအိၣ်ဘၣ်မုာ်လံမး, ယတူၢ်ဘၣ်မုာ် ယအဲၣ်ဒိးမၤဘံဘူယသးလၢ အဝဲဒၣ် ကညီထံရူၢ်ကီၢ်သဲးအါလၢၤဘၣ်. မနုၤဃိလဲၣ်န့ၣ် ပပှၤကညီထံရူၢ်ကီၢ်သဲးမ့ၢ်မၤဘၣ်ဃးလီၤပသးန့ၣ် ပကဒဲကဒဲဘၣ်ညံလိာ်သး, ဘၣ်တဲဟးဂီၤလိာ်သး, ဘၣ်ဆိကမိၣ်ကမၣ်လိာ်သး, ဘၣ်ဒုၣ်ဒွဲၣ်စံးအၢလိာ်သး, မ့ၢ်အမ့ၢ်ထဲလဲၣ်တမ့ၢ်ထဲလဲၣ်အီၤဒုး ပတသ့ၣ်ညါဘၣ်. လၢပှၤလၢအက့ၤလီၤဘၣ်လၢထံလီၢ်ကီၢ်ပူၤအီၤဒီး အကသ့ၣ်ညါတၢ်အါ, ဒီးပှၤလၢအကွၢ်ကၠူၣ်တၢ်သ့ၣ်တဖၣ်အီၤဒီး အဝဲသ့ၣ်တနၢ်ပၢၢ်ဝဲဘၣ်ဒီး တဲဟး တဲဒုၣ်ဒွဲၣ်စံးအၢလိာ်သးကဲန့ၣ်အိၣ်မး. အဃိန့ၣ် တၢ်ဂ့ၢ်ကတၢၢ်န့ၣ် ပအိၣ်ဘှံး ဒီးပတကနၣ်ဃုာ်တၢ်လၢၤဘၣ်, ပအိၣ်ဒၣ်လၢပကျိၤပကျဲ, ပအိၣ်ဖဲအံၤန့ၣ် ပသးမုာ်ထွဲလီၤမး ခီန့ၣ် တၢ်ဘိန့ၣ် ပှၤတဲလၢ ပှၤကလုာ် နမ့ၢ်တမၤလၢၤဘၣ် ပှၤတဲနၤလၢနတမၤလၢနပှၤကလုာ်အဂီၢ်လၢၤဘၣ်. နမ့ၢ်မၤဒီး နပှၤကလုာ်သ့ၣ်တဖၣ်န့ၣ် အဝဲ ဘၣ်သးတဲဟးဂူာ်တဲဟးဂီၤနၤ. အဃိန့ၣ် ပတမၤတၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် ယတဂၤတၢ်ဆိကမိၣ် ပတမၤတၢ်ဘၣ်န့ၣ် ပကတဲလဲၣ် ပတၢ်ကမၣ်တအိၣ်ဘၣ်. ပမ့ၢ်မၤတၢ်န့ၣ် ပတၢ်ကမၣ်အိၣ်လီၤ. နာ်က့တၢ်ကမၣ်န့ၣ် ကဲတၢ်အဘၣ်အိၣ်မး တကဲန့ၣ်အိၣ်မး နာ်က့အဒိန့ၣ် တဘျီတခီၣ်တုၤလၢအဝဲဒၣ် ပှၤမ့ၢ်တဲနၤဘျီ နမၤဃုာ်တၢ်တမုာ်ဘၣ်. နပှၤကလုာ်တၢ်မၤလၢနသးဆူၣ်သးဂဲၤလၢနကမၤအီၤသ့ၣ်တဖၣ်န့ၣ် နမၤအီၤတမုာ်အါအါလၢၤဘၣ်မးနီၤ. ကဲဝဲဒၣ်တၢ်မၤဟးဂီၤဝဲဒၣ် အဝဲဒၣ်တၢ်သးသဟီၣ်တခါမးနီၤ. အဃိန့ၣ် ယဆိကမိၣ်လၢ ပမ့ၢ်တမၤတၢ်ဘၣ်, ပမ့ၢ်တမၤစၢၤတၢ်လၢၤဘၣ်, ပမ့ၢ်တကနၣ်ဃုာ်တၢ်လၢၤဘၣ်န့ၣ် ပမံၤတဟးဂီၤယံၣ်ဘၣ်. ယထံၣ်ဘၣ်ဒီဒူၣ်ယံၣ်မး ပပှၤကလုာ်လၢ အအိၣ်လၢထံဂၤကီၢ်ဂၤသ့ၣ်တဖၣ် ဒ်သိးယၤသ့ၣ်တဖၣ်န့ၣ် တနီၤနီၤအီၤဒုး တမၤစၢၤနီတမံၤဘၣ်, တတဲစိၤဘၣ်, ကညီထံရူၢ်ကီၢ်သဲး တကနၣ်ဃုာ်နီတမံၤဘၣ်. ကွၢ်လၢပှၤကမၤဟီမၤဘၣ်, အန့ၣ်ပှၤတဆဲန့ၣ် တၢ်ဒုးအၢစံးအၢဝဲသ့ၣ်တအိၣ်နီတဘျီဘၣ်, တအိၣ်ထီၣ်စ့ၢ်ကီးယံၣ်ဘၣ်, အိၣ်ထီၣ်တသ့စ့ၢ်ကီးယံၣ်ဘၣ်. အဃိန့ၣ် ပှၤလၢအမၤတၢ်ဒ်သိးပှၤသ့ၣ်တဖၣ်အီၤဒုးန့ၣ် အဝဲဒၣ်ပှၤဒုၣ်ဒွဲၣ်အါမး. အဃိန့ၣ် ဝဲဒုးပကဲဝဲဟီၣ်ခိၣ်ဖိလီၤ. ပမၤစၢၤတၢ်မ့ၢ်မုာ်ခါမၤစၢၤလီၤ. မၤစၢၤမ့ၢ်တမုာ်လၢၤဘၣ်ဘျီဒီး ဃၣ်ခိၣ်ဖးလီၤ. အိၣ်ဒၣ်ပတဲပၠးတၢ်ဂ့ၢ်ကဲန့ၣ်လီၤမးနီၤ. အဒၣ်ပက့ၤဘၣ်လၢထံလီၢ်ကီၢ်ပူၤဒုး ပသ့ၣ်ညါတၢ်အိၣ်သးကဲကဲနးနး, အဝဲဒၣ် တၢ်လီၢ်လၢပလဲၤလီၤယီၢ်ဘၣ်သ့ၣ်တဖၣ်န့ၣ် တၢ်အိၣ်သးမၤသးဒ်လဲၣ်. အဝဲဒၣ် တဂၤတဂၤပာ်လုၢ်ပာ်ပှ့ၤလိာ်သးပိာ်မုၣ်ဒ်လဲၣ် ပသ့ၣ်ညါလီၤမး, ယသ့ၣ်ညါလီၤ. တၢ်ယဟးဘၣ်ဒီးယသ့ၣ်ညါဘၣ်လီၤ. နာ်က့ဒ်န့ၣ် ယတအဲၣ်ဒိးတဲဘၣ်, ဒီးဘၣ်မနုၤလဲၣ် တၢ်ကတိၤလၢအတဂ့ၤဘၣ်န့ၣ် ယတအဲၣ်ဒိးမၤ မ့ၢ်တခီလၢပလီၤဖးန့ၣ်အါလံ, ပလီၤပှီၢ်န့ၣ်အါလံ. အဝဲဒၣ် ဒ်ပထုးဖးသး ဒ်ပလီၤပှီၢ်အါထီၣ်လီၤ. အဃိန့ၣ် ပမ့ၢ်တတဲတၢ်ဘၣ်, ပမ့ၢ်တအိၣ်ကစုကစုယဲန့ၣ် ဆိကမိၣ်လၢ တၢ်လီၤဖးတအိၣ်ဘၣ်န့ၣ်. အဃိန့ၣ် ဂ့ၤဒိၣ်မး တၢ်မနုၤလဲၣ် နမၤဂ့ၤတၢ်နာ်က့ ဆၢကတီၢ်ခဲအံၤ ပှၤထံၣ်ကမၣ်နၤလီၤ. နမၤအၢတၢ်နာ်က့ ပှၤထံၣ်ကမၣ်နၤလီၤ. နတမၤတၢ်ဘၣ်န့ၣ် ပှၤထံၣ်ကမၣ်နၤလီၤ. သနာ်က့နတမၤတၢ်ဘၣ်န့ၣ် ပှၤတဲအီၤနဂ့ၢ်စးဒိၣ်တစဲးဖိမးနီၤ. သနာ်က့ခဲအံၤကဒုးကနၣ်သုဘၣ်ဃးလၢပယီၤသုး ဝဲအဒုးယၤခိၣ်, ယတၢ်ဆိကမိၣ်ကမ့ၢ်တမၣ်လၢအဝဲသုးရ့ၣ်ခိၣ်ခံဂၤ အတၢ်ကတိၤဘၣ်ဃးလၢ အဝဲဒၣ်မ့ၢ်ထံၣ်တၢ်တမံၤမံၤခဲလၢာ် နမၤသံခဲလၢာ်န့ၣ် အဝဲကဲကဒုးကနၣ်သုတၢ်ကလုၢ်န့ၣ်လီၤနီၤ. တၢ်ဘျုးဒိၣ်မး။ ဟုတ်ကဲ့ပါခင်ဗျာ။ ဘာလို့လဲ။ မထူးပါဘူးဗျ။ ဘာလဲမှာ ဘာလုပ်ကြတွေ့လဲ။ ကျွန်တော်တို့အခု မတွေ့ဘူးဗျ။ နှစ်ပတ်ရှိပါပြီ ပတ်တာပါ။ ကျွန်တော်တို့ ဟို အင်းနက်ဘက်ကိုသွားတဲ့ထိပ်မှာလည်း ကျွန်တော်ကိုယ်တိုင် ထိုင်စောင့်နေပါဗျ။ အဲ့မင်း တဲကုန်းနေ မင်း အဲ့မှာ မင်းတစ်ကြောင်းနဲ့ ရအောင်ယူ။ ဟုတ်ကဲ့ပါဗျ။ တစ်ကြောင်းနဲ့ ငါဆွဲထုတ်မယ်။ ဟုတ်ကဲ့ခင်ဗျာဗျ။ ကြားလား။ ဟုတ်ကဲ့ပါခင်ဗျာ။ အပေါ်မှာတော့ ဟိုကောင် ဘာရှိမလဲဆိုတော့ ဟို 53 ကအရာရှိနဲ့ 10 ယောက်တစ်ဖွဲ့တော့လေ ခဏရှိမယ်နော်။ ဟုတ်ကဲ့ခင်ဗျာဗျ။ အဲ မင်းအသားလေး မင်းအင်အားလေးကို ဆွဲထုတ်ကြည့် ငါတပ်ကို အသားလေး ဆွဲထုတ်လိုက်ချင်တယ်။ ဟုတ်ကဲ့ပါခင်ဗျာ။ အဲ့လို တပ်ဆွဲထုတ်တဲ့ကောင်တွေ ဘာလုပ်လာမလဲလို့ သိချင်တယ် သဘောပေါက်လား။ ဟုတ်ကဲ့ပါခင်ဗျာဗျ။ ဟို ရွာသားမရှိတဲ့ မင်းတပ်ထဲ ရွာထဲမှာတွေ့တယ် မင်းမြင် ဘာဖြစ်မလဲ။ အကုန်ရှင်းပါပါ။ ပြင်နော်။ ဟုတ်ကဲ့ပါပါ။ ပြီးရင် ငါလုံးမရအောင် မီးသင်္ဂြိုဟ်ပလိုက် ကြားလား။ ဟုတ်ကဲ့ပါပါ။ ဟိုလောဆယ် ငါဒီဘက်ကလေ ဟို ရှင်းပြောရင်ရအောင် ငါမနေ့က အဲ့လမ်းသွားလာ တယ်လီဖုန်းတွေပါ ငါသိမ်းပလိုက်တာလေ။ ဟုတ်ကဲ့ပါပါခင်ဗျာ။ ဘာလိုင်းပေါ်မှာမှ ဘာမှမတက်ဘူး ကြားလား။ ဟုတ်ကဲ့ပါပါခင်ဗျာ။ ဖုန်းသိမ်းထားတာ ရှိသေးတယ်နော်။ ဟုတ်ကဲ့ပါပါခင်ဗျာ။ မင်းနည်းနည်း မင်းအင်အားနဲ့ နည်းနည်းလေး မင်းအင်အားကို ဖြန့်ခွဲပြီးတော့ မျိုးနာထွန်းကို ဆိတ်ကြီးပြန်ပို့လိုက်။ ဟုတ်ကဲ့ပါပါခင်ဗျာ။ ဆိတ်ကြီးအောင် ငါဒီဘက် မလာဘူးပဲ စီစဉ်အောင်။ ဟုတ်ကဲ့ပါပါခင်ဗျာ။ ငါတို့တပ်တွေ အများကြီးရှိတဲ့ပုံစံလေးနဲ့ လုပ်အောင်မယ်လေ သဘောပေါက်လား။ ဟုတ်ကဲ့ ပေါက်ပါပြီခင်ဗျာပါ။ မင်းက ဟို အားလုံးထိန်းချုပ်နိုင်တဲ့နေရာမှာ focus နေပေါ့။ ဟုတ်ကဲ့ပါပါခင်ဗျာ။ အကျယ်ကြီးမလိုတော့ဘူး။ ဟုတ်ကဲ့ပါပါ။ သဘောပေါက်လား။ ဟုတ်ကဲ့ပါပါခင်ဗျာ။ မင်းသွား ဟို အင်းနဲ့လမ်းဆုံမှာထား တစ်ဖွဲ့ထားလိုက်။ ဟုတ်ကဲ့ပါပါ။ မပြန်ရင်ပါလေ။ ဟုတ်ကဲ့ပါပါ။ အဲ့အင်းနဲ့လမ်းဆုံထားလိုက် ပြီးလို့ရှိရင် အဲ့ကနေလာပြီးတော့ တဲကုန်းလမ်းဆုံမှာ တစ်ခုထားလိုက်။ ဒီဟိုဘေးလျှောက်ထားစရာမလိုတော့ဘူး ရှင်းလား။ ရှင်းပါပြီခင်ဗျာပါ။ တဲကုန်းလမ်းဆုံအဖြောင့်မှာပဲ မင်း သုံးဖွဲ့လောက် မင်းထိုင်ပြီးတော့ စောင့်လိုက်ပါပဲ။ ထိန်းလို့ရတယ်။ ဟုတ်ကဲ့ပါ။ မင်းမြင်ဘာလုပ်မလဲ။ ရှင်းမယ်ပါ။ ပစ်ပလိုက်နော်။ ဟုတ်ကဲ့ပါပါ။ အသားလေး ငါတမင်မှု လင်းလုံးထုတ်ချင်လို့။ ဟုတ်ကဲ့ပါပါ။ တပ်ထွက်သွားဆိုတော့ မင်းတို့ဘာလုပ်မလဲသိချင်။ ဟုတ်ကဲ့ပါပါခင်ဗျာ။ မင်းတို့တပ်ရင်းတင်းလုံးထည့်တာ ဘာမှမထွက်ဘူးနော်။ ဟုတ်ကဲ့ပါပါခင်ဗျာ။ ဟိုတနေ့က မင်းအဲ့မှာနေတယ်။ မနေ့ 3 ရက်နေ့ပါနော်။ ဟုတ်ကဲ့ပါဗျ။ မင်း အဲ့မှာ မင်း အဲ့ဟို ကြိုကုန်းကနေပြီးတော့ စစ်ရှောင်မှာဆို လာနေတာရှိလား။ မရှိပါဘူးဗျ။ ဟာ မင်း မနေ့က ပေါ်လာတဲ့ရောင် ငါလိုမှ ကြားလား။ ဟုတ်ကဲ့ပါဗျ။ ရှင်းမနော်။ ဟုတ်ကဲ့ပါဗျ။ အဲ့လိုလေ ငါပြန်ပြောပြီနော်။ ဟုတ်ကဲ့ပါဗျခင်ဗျာ။ အဘ ဟို အခု ကျွန်တော် ပြင်ခိုင်းလိုက်တော့မယ်လေဗျ။ အဲ့လို ပြင်ခိုင်းလိုက်မယ်ဗျ။ ဟုတ် 3 တစ် လုပ်ထားခိုင်းပြီးသားပါ။ အဘ မနက်က ပြောတယ်ဗျ။ မင်း မှာထားခိုင်းတာ အဓိကသည် တဲကုန်းရွာအဝင်ထိပ်မှာ မလိုဘူး။ ဟုတ်ကဲ့ပါ။ အဲ့မှာ 53 က 10 ယောက်နေလိမ့်မယ် ဟုတ်လား။ ဟုတ်ကဲ့ပါဗျခင်ဗျာ။ ပြီးတော့မှ တစ်ချက်မှာ ဘယ်နေမလဲ။ ဟုတ်ကဲ့ပါ။ ဟုတ်ကဲ့။ ဟုတ်လား။ ဟုတ်ကဲ့ပါ။ ဟယ်လိုပါ။ မင်းလည်း ကြံကြည့်လိုက်။ အေးလေ ကြည့်လိုက်လေ။ ဟုတ်ကဲ့ပါဗျ။ ဟော မင်း စာရွက်မှာကွာ ကောက်ပြီးတော့ မင်းအခုချထားတဲ့ပုံလေး ခါတွေ့မှာ ကောက်ရေးလိုက်၊ ဟို ပုံလေးဆွဲလိုက်နော်။ ဟုတ်ကဲ့ပါဗျ။ လူဘယ်နှစ်ယောက်လဲ။ ဟုတ်ကဲ့ပါဗျ။ ပုံဆွဲပြီးတော့ Viber နဲ့ပို့လိုက် ငါကြည့်အောင်။ ဟုတ်ကဲ့ပါဗျခင်ဗျာ။ ရပြီနော်။ ဟုတ်ကဲ့ပါဗျခင်ဗျာ။ လမ်း ကားလမ်းဘေးမှာ 53 10 ယောက်ပဲရောက်။ ဟုတ်ကဲ့ပါဗျခင်ဗျာ။ ကျန်တာကို မင်းအခု စစ်ကြောင်း 1 ကို ဘယ်လိုချထားလဲဆိုတော့ ငါ့ကို အဲ့လိုပို့ပေးလိုက်။ စစ်ကြောင်း 2 ကို ငါခဏဆွဲထုတ်လိုက်မယ်။ ဟုတ်ကဲ့ပါဗျခင်ဗျာ။ ရပြီနော်။ ဟုတ်ကဲ့ ရပါပြီခင်ဗျာဗျ။ ဟဲ့အောင် ကလင်ကကျင်းနဲ့ နည်းမျိုးစုံလုပ်နေရမှာပဲ စစ်တိုက်တာ ကြားလား။ ဟုတ်ကဲ့ပါခင်ဗျာဗျ။ ရှင်းလား။ ဟုတ်ကဲ့ပါဗျ။ ဒီဘက်မှာလည်း သွားပြီးတော့ ည ငါ မင်းတို့ရှင်းပြ ငါလည်း ညတညလုံးမအိပ်ရသေးဘူးနော်။ ဟုတ်ကဲ့ပါဗျခင်ဗျာ။ မင်းတို့ညဖြစ်တယ် ည ငါ အဲ့မင်းတို့ လမ်းဆုံမှာ ငါငုတ်တာ ငုတ်တို့လာထိုင်နေ ရှင်းလား။ ဟုတ်ကဲ့ပါဗျခင်ဗျာ။ ဟေး ဟာကြည့်နော်။ ဟုတ်ကဲ့ပါဗျ။ ဟိုရွာကိုလည်း ပြောထားပြီးပါပြီ။ ဟုတ်ကဲ့ပါဗျ။ လုပ်မယ်။ ဖော်ပေးမလား မလာခိုင်းမလား နှစ်မျိုး သဘောပေါက်လား။ ဟုတ်ကဲ့ပါဗျ။ ဖော်ရင်ဖော်ပြီး မဖော်ဘူးဆိုရင် ငါတို့ရွာမလာနဲ့ဆို သူ့သူမောင်းထုတ်လိုက်။ ဟုတ်ကဲ့ပါ။ အဲ့လို ခင်ဗျားတို့ရွာသားပေးနေမယ် ပြောထား ရှင်းလား။ ဟုတ်ကဲ့ပါဗျခင်ဗျာ။ ဒီရွာထဲမှာ လွတ်လပ်လပ် မင်းတပည့်ပါပဲ ဘာစိုးရိမ်စရာမလိုဘူး။ ဟုတ်ကဲ့ပါဗျ။ ဟုတ်ကဲ့ပါဗျ။ တွေ့တော့မှာပဲလေ။ အကုန်ပစ်မှာပါ။ ဒါပဲနော်။ ဟုတ်ကဲ့ပါဗျ။ အဲ့ရ မျိုးနာတို့ မင်း ဟို မင်းထုတ်လို့ရပြီဆို မျိုးနာတို့ထုတ်ပြီးတော့ လမ်းဘေးမှာ 3 တစ်လုပ်လိုက်။ 3 တစ်လုပ်ပြီးတော့ ဟိုသွားလိုက် ဆိတ်ကြီးကို သွားခိုင်းလိုက်။ ဟုတ်ကဲ့ပါဗျ။ အဲ့လိုထုတ်လိုက်တဲ့အချိန်မှာ ဒီကောင်တွေ ဘာထွက်လာမလဲ သဘောပေါက်လား။ ဟုတ်ကဲ့ပါဗျခင်ဗျာ။ မှန်လား။ ဟုတ်ကဲ့ပါ မှန်ပါတယ်ဗျခင်ဗျာ။ တပ်ကပြန်သွားပြီဆို ဘာလုပ်မလဲ။ ဝင်လာ ဒီကောင်တွေ ဝင်လာချောင်းမလားတို့ ဝင်လာမလားတို့ အခြေအနေသိအောင်။ တွေ့ဒီမှာကို ပြင်မယ်နော်။ ဟုတ်ကဲ့ပါဗျ။ Okay ရပြီ။ ဟုတ်ကဲ့ လေးစားပါတယ်ခင်ဗျာဗျ။ လေးစား။